နံၤလၢအဂ့ၤ ဒီပုၢ်ဒီဝဲၢ် တံၤသကိးသ့ၣ်တဖၣ်ကိးဒံကိးဂၤနီၤ, ကဘၣ်မ့ၢ်လၢနံၤလၢအဂ့ၤလီၤ. ဘၣ်မနုၤအဃိသတးလဲၣ်န့ၣ်ဒီး တကၠိၢ်ဖိမုၢ်ကထူၣ်လီၤ. တနံၤညါအံၤဂဲၤထၢၣ်တၢ်စဲးခံတစဲးဖိ တဲလီၤဘၣ်တၢ်ကစီၣ်စဲးခံတစဲးနီၤ. တၢ်ကစီၣ်တိခိၣ်တခါန့ၣ်နီၤ ယဟံးန့ၢ်ဝဲဒၣ်လၢ X အဝဲဒၣ် application နီၤ, တၢ်တခါအံၤန့ၣ် အဝဲကွဲးလီၤဝဲဒၣ်လၢမဟါတနံၤလံ. ကွဲးလီၤဝဲဒၣ်ဒ်အံၤ တဲဝဲဒၣ်လၢပှၤလၢအကူၣ်ထီၣ်တၢ်အၢတၢ်သီနီၤ ကိးဝဲဒၣ်လၢ Islamic တဂၤနီၤ, အဝဲမၤသံဝဲဒၣ် ပှၤတဂၤလၢဝ့ၢ်န့ၣ် ကိးဝဲဒၣ်လၢ Hartlepool လၢအဝဲဒၣ် England အကီၢ်နီၤ, အနီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢ Sunday လၢမဟါတနွံလံနီၤ, တမ့ၢ်တနံၤညါအံၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်တၢ်ကစီၣ်န့ၣ် တဖျါထီၣ်တထံၣ်ဃီဘၣ် တဲဝဲဒၣ်ဒ်န့ၣ်နီၤ. အဝဲအတၢ်မၤသံဝဲဒၣ်ပှၤဂၤတဘျီညါအံၤန့ၣ် ယိၤတဲဝဲဒၣ်လၢ เพื่อแก้แค้นให้กับเด็กๆ ในฉนวนกาซาที่ถูกอิสราเอลฆ่า နီၤ, တဲဝဲဒၣ်သးမၤသံဝဲဒၣ်ပှၤတဂၤအံၤန့ၣ်နီၤ မ့ၢ်ဝဲဒၣ်သးမၤကၣ်န့ၢ်ခဲးက့ၤဝဲပှၤဖိသၣ် လၢအံၣ်စရ့လးခးလီၤကျိဖးဒိၣ်လၢကါစၣ်အတၢ်ပၢပူၤသံသ့ၣ်တဖၣ်အဂီၢ်န့ၣ်လီၤ. အခီပညီန့ၣ် တၢ်မၤသံတဘျီညါအံၤ တၢ်မၤကၣ်န့ၢ်က့ၤပှၤဖိသၣ်လၢ Palestine သ့ၣ်တဖၣ် သံဝဲဒၣ်လၢအံၣ်စရ့လးတၢ်ခးလီၤကျိဖးဒိၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢအသံတဂၤန့ၣ် အမံၤဝဲဒၣ်လၢ Terrence နီၤ, အသးအိၣ်အနံၣ် 70 လံနီၤ, အသးပှၢ်လံ. ဖဲန့ၣ်အခါန့ၣ်ဒီး တၢ်ကဲထီၣ်သးန့ၣ် တဲဝဲ Terrence န့ၣ် အဝဲလဲၤကထုးထီၣ်ဝဲဒၣ်စ့လၢ ATM နီၤ, ကထုးထီၣ်ဝဲဒၣ်စ့လၢ ATM ဖဲန့ၣ်အဆၢကတီၢ်ခါန့ၣ်ဒီး တိလီၤဝဲဒၣ်အသးဒီး အဝဲပှၤတဂၤအံၤနီၤ, တမ့ၢ်ပှၤအဝဲအိၣ်လၢကီၢ်အဲကလံးဘၣ်, အဝဲမ့ၢ်ပှၤအိၣ်လၢ အအိၣ်ဟဲလၢ Morocco နီၤ, မ့ၢ်ပှၤအိၣ်ဟဲလၢ Morocco ဒီးဟဲဝဲဒၣ်န့ၣ်ဒီး ပကတဲတ့ၢ်မးလၢ ဟဲဒိးဝဲဒၣ်ကဘီတၢ်လီၤ. ဟဲဒိးဝဲဒၣ်ကဘီဝံၤဘျီန့ၣ်ဒီး လၢနံၣ် 2020 အခီပညီပှၤဝဲအံၤန့ၣ် ဟဲအိၣ်လၢအဲကလံးကီၢ်န့ၣ် ကအိၣ် 2 နံၣ်ဘျဲၣ်ဘျဲၣ် 3 နံၣ်ဒံးလီၤ. နီၤ, တၢ်ကစီၣ်န့ၣ် ကွဲးဖျါဝဲဒၣ်ကကန့ၣ် နီၤ, အဝဲဘၣ်တၢ်ဆဲးသံအီၤလၢပှၤ Morocco တဂၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ် The Telegraph နီၤ, အဝဲပာ်ဖျါထီၣ်က့ၤဝဲဒၣ် တၢ်ဂ့ၢ်တခါအံၤ တဲဝဲဒၣ် နီၤ, လၢဘၣ်တၢ်မၤသံဝဲဒၣ် တၢ်ဖုတဂၤအံၤ လၢဝ့ၢ် Hartlepool အံၤန့ၣ်ဒီး အတိခိၣ်န့ၣ် တဘၣ်တၢ်သ့ၣ်ညါလီၤတံၢ်ဝဲဒၣ်ဘၣ် နီၤ, ပှၤလၢအမၤသံတၢ်န့ၣ် မ့ၢ်မတၤတဂၤလဲၣ်. ဘၣ်ဆၣ်သနာ်က့ဒီးလၢခံန့ၣ်ဒီး ဘၣ်တၢ်ဃိထံသ့ၣ်ညါက့ၤဝဲဒၣ် နီၤ, ပှၤလၢအမၤသံတၢ်တဂၤန့ၣ် အမံၤဝဲဒၣ်လၢ Ahmed Ali နီၤ, အသးအိၣ်ဝဲဒၣ် 44 နံၣ် နီၤ, Ahmed Ali အသးအိၣ်ဝဲ 44 နံၣ်, အဝဲဒၣ်အိၣ်ဝဲဒၣ်လၢ hostel နီၤ, လၢအဝဲတဘူးတယံၤလိာ်သးဒီး Terrence အိၣ်တၢ်အလီၢ်ဘၣ်န့ၣ်လီၤ. နီၤ, အဝဲအိၣ်လၢ hostel တဖျၢၣ်အံၤန့ၣ် နီၤ, မ့ၢ်ဝဲဒၣ် hostel တဖျၢၣ်လၢအဲကလံးအပဒိၣ် နီၤ, ဒုးအိၣ်အသုဝဲသ့ၣ်တဖၣ်န့ၣ်လီၤ. အခီပညီန့ၣ်ဒီး အဲကလံးကီၢ် နီၤ, အဝဲတူၢ်လိာ်ဝဲဒၣ်ပှၤဒ်အံၤသ့ၣ်တဖၣ် အဃိသတးန့ၣ် နီၤ, ဖဲအသုဝဲဟဲအိၣ်လၢအဲကလံးကီၢ်အဆၢကတီၢ်ခါန့ၣ် ပှၤဘၣ်ဃုန့ၢ်အသုဝဲသ့ၣ်တဖၣ် တၢ်လီၢ်တၢ်ကျဲ တၢ်အိၣ်တၢ်ဆိး နီၤ, အဃိသတးဒီးန့ၣ်ဒီး အဝဲဒၣ်မ့ၢ်ပှၤဟဲအိၣ်ကဒု နီၤ, လၢ ပကတဲတ့ၢ်မးလၢအဲကလံးအကီၢ်န့ၣ်လီၤ. နီၤ, ပမ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး အသုဝဲသ့ၣ်တဖၣ်အံၤ နီၤ, အဟဲအိၣ်သီခါန့ၣ်ဒီး မၤသးလီၤသးကညီၤဂ့ၤမး နီၤ, တဲဝဲဒၣ်လၢအိၣ်လၢအထံအကီၢ် အိၣ်လၢအဒၢးလီၢ်န့ၣ်ဒီး ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်မၤနၢၤအီၣ်ဃီၣ်အီၤ အိၣ်ဝဲဒၣ်တသ့ဘၣ်, မ့ၢ်အိၣ်န့ၣ်ဒုး ကဘၣ်တၢ်ဒိသံ ကဘၣ်တၢ်မၤသံအီၤလီၤ. အဃိသတးန့ၣ်ဒီး ဃ့ဝဲဒၣ်တၢ်သးကညီၤ နီၤ, ဟဲအိၣ်ဝဲဒၣ်လၢအဝဲဒၣ် England နီၤ, ဒီးပဒိၣ်ဖဲန့ၣ်န့ၣ်ဒီး တၢ်သးကညီၤအီၤ နီၤ, တၢ်ဒုးအိၣ်ဒုးဆိးအီၤ နီၤ, ဒီးတၢ်လီၢ်တၢ်ကျဲသ့ၣ်တဖၣ် ဟ့ၣ်ကျိၣ်ဟ့ၣ်စ့လၢအံးထွဲကွၢ်ထွဲ နီၤ, လၢတၢ်အီၣ်တၢ်အီလၢဟံၣ်ငါမနုၤမတၤတကပၤ, ဘၣ်ဆၣ်သနာ်က့ဒီး လၢခံပှၤသ့ၣ်တဖၣ်အံၤန့ၣ် နီၤ, ခီဖျိလၢအသုဝဲသ့ၣ်တဖၣ် တမ့ၢ်လၢပတဲဆါဘၣ် နီၤ, ဘၣ်ဝဲဒၣ်ကီၤလၤတၢ်ဘါဒီး အခီပညီအသုဝဲသ့ၣ်တဖၣ်မ့ၢ်ပှၤလၢအဃူ နီၤ, မ့ၢ်ပှၤလၢအဃူ ပှၤမ့ၢ်မၤဘၣ်ဒိအသုဝဲတဂၤဂၤလၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် နီၤ, အသုဝဲသ့ၣ်တဖၣ်န့ၣ် မၤသးဒ်သိးဒီးဘၣ်ဒိဆါဃုာ်စ့ၢ်ကီး အဃိသတး အဝဲမၤကၣ်ကဒါက့ၤဝဲတၢ် နီၤ, ဒီးအတၢ်မၤကၣ်တဘျီညါအံၤဒီး လဲၤလီၤဘၣ်ဝဲဒၣ်လၢဖါတံၢ်သးပှၢ် Terrence တဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤ Morocco နီၤ, လၢလဲၤအိၣ်အဲကလံးကီၢ်တဂၤ မၤသံဝဲဒၣ်အဲကလံးဖုပှၢ် နီၤ, တဲဝဲဒၣ်လၢသးမၤကၣ်က့ၤဝဲဒၣ် နီၤ, အံၣ်စရ့လးအတၢ်မၤသံပှၤဖိသၣ်လၢ Gaza အပူၤန့ၣ်လီၤ. ကဲ, ဆူမဲာ်ညါတခါကဒီး နီၤ, တၢ်တခါအံၤန့ၣ် အဝဲဒၣ်ယဟံးန့ၢ်ဝဲဒၣ်လၢ radio နီၤ Gino ကွဲးလီၤဝဲဒၣ်ဖဲမဟါတနံၤစ့ၢ်ကီးနီၤ အဝဲကွဲးဝဲဒၣ်ဒ်အံၤ တဲဝဲဒၣ်တၢ်တၢထီၣ်တၢလီၤကဲထီၣ်အသးလၢ Germany အကီၢ်ကဒီးလံနီၤ Germany ကီၢ်တဘ့ၣ်န့ၣ် ပှၤတၢထီၣ်တၢလီၤရးမး ဘၣ်မနုၤအဃိသတးလဲၣ် တဲဝဲဒၣ်နီၤ ပှၤလၢလဲၤအိၣ်လဲၤဆိးနီၤ ပှၤလၢလဲၤသုးလီၢ်သုးကျဲ ဒ်သိးဒီးပှၤကညီ ဒုက္ခသည် သ့ၣ်တဖၣ်န့ၣ်နီၤ ဒ်သိးဒီး လဲၤအိၣ်လဲၤဆိးဒ်သိးဒီးပှၤကညီ ဒုက္ခသည် န့ၣ်န့ၣ်နီၤ အသုဝဲလဲၤအိၣ်ဝဲဒၣ်လၢ Berlin နီၤ လၢ Germany အဝ့ၢ်ဖးဒိၣ်အပူၤန့ၣ်ဒီး ပှၤသ့ၣ်တဖၣ်မ့ၢ်ပှၤလၢအထးကၢလိၤလိာ်သးဒီး Hamas နၤဧၢ တဲဝဲဒၣ် အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်အသးနီၣ်ဂံၢ်အါအါဂီၢ်ဂီၢ် ကိးပသူထီၣ်ဝဲဒၣ်တၢ်ကတိၤတဖျၢၣ် တဲဝဲဒၣ်လၢ Intifada နီၤ Intifada န့ၣ် မ့ၢ်ဝဲဒၣ်တၢ်ကတိၤတဖျၢၣ်နီၤ မ့ၢ်တၢ်ကိးသတြီထီၣ်ဖဲ 1987 နီၤ ဖဲန့ၣ်အခါန့ၣ်ဒီး ပှၤ Palestine ပှၤဖျဲးစးသးသ့ၣ်တဖၣ်န့ၣ် ထီဒါဝဲဒၣ်အံၣ်စရ့လးနီၤ လၢအသုဝဲအတၢ်ဟဲပၢနီၤ ပှၤဖျဲးစးသးသ့ၣ်တဖၣ်န့ၣ်လီၤ. အဃိသတးဒီးတဲဝဲပှၤသ့ၣ်တဖၣ်အံၤန့ၣ်နီၤ တလိၣ်ဘၣ်တၢ်မုာ်တၢ်ခုၣ်ဘၣ် အသုဝဲသ့ၣ်တဖၣ်လိၣ်ဘၣ်တၢ်ဒုးတဲဝဲနီၤ ဘၣ်မနုၤအဃိသတးလဲၣ်န့ၣ်နီၤ အဝဲဒၣ်ဘၣ်သးဒုးအိၣ်ထီၣ်ဝဲဒၣ် Hijab နီၤ အံၣ်စလၣ် အခီပညီသုးကၠီဆှံနီၤ လၢအဝဲဒၣ် Europe အပူၤ တဲဝဲဒၣ်ဒ်န့ၣ်နီၤ ဒီးပှၤသ့ၣ်တဖၣ်မ့ၢ်အိၣ်ထီၣ်န့ၣ် အခီပညီန့ၣ် Hijab အံၣ်စလၣ် အသုးကၠီဆှံတဖၣ်မ့ၢ်အိၣ်ထီၣ်န့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ကထီဒါဝဲဒၣ်နီၤ ပကီၢ်နီၤ ဝံၤဘျီန့ၣ်ဒီး ပကတဲတ့ၢ်မးကဟူးဂဲၤဝဲဒၣ်လၢ Europe တကပၤန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤမူအပူၤန့ၣ်ဒီး ပှၤသ့ၣ်တဖၣ်လၢလဲၤပာ်ဖျါထီၣ်သးန့ၣ် ဒွဲၣ်အူဝဲဒၣ် မီတီၤတၢၣ်မီတီၤကါနီၤ ဒီးလၢကျဲမုၢ်ခိၣ်ဒွဲၣ်တၢ်တဘျုးမံၤညါနီၤ ကဲထီၣ်ကယၢ်ပာ် ဒီးကိးပသူထီၣ်ဝဲဒၣ် Free Palestine, Free Palestine တဲဝဲဒၣ်ဒ်န့ၣ် အဝဲအံၤန့ၣ်ဒီး မ့ၢ်ကဲထီၣ်ဘၣ်ဖုး အသုဝဲသ့ၣ်တဖၣ်အတၢ်ဘူၣ်တၢ်ဘါအသုးကၠီဆှံဒုး ယဆိကမိၣ်သးလၢ Europe တကပၤဒုး အဝဲတၢ်ဘၣ်ယိၣ်ဘၣ်ဘီကအိၣ်ထီၣ်လီၤ. နမၤကြီအီၤတန့ၢ်ဘၣ်ပှၤတဒူၣ်အံၤ ဂဲၤဂဲၤကမၤလီၤတိာ်က့ၤပှၤကီၢ်မုၢ်နုာ်အမျိုး ကအိၣ်တ့ၢ်က့ၤထဲအသုဝဲသ့ၣ်တဖၣ်အမျိုးလီၤ. ဒီးပှၤသ့ၣ်တဖၣ်အံၤ ပကတဲဒ်လဲၣ် အဝဲအဖိလံၤအိၣ်ဖျဲၣ်လီၤရၤမး တၢ်ဒီသဒၢတပာ်ဘၣ်. ကဲ ဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Ocean Defender ကွဲးလီၤဝဲဒၣ်ဖဲမဟါတနံၤစ့ၢ်ကီးနီၤ တဲဝဲဒၣ်လၢ အဝဲအံၣ်စရ့လးနီၤ တၢ်ဒီသဒၢဝဲၤကျိၤပာ်ဖျါထီၣ်ဝဲဒၣ်နီၤ တဲဝဲဒၣ်လၢ Hezbollah နီၤ လၢအအိၣ်ဝဲဒၣ်လၢ Lebanon သ့ၣ်တဖၣ်န့ၣ် ခးဃီၤဝဲဒၣ် ကျိဖးဒိၣ်လၢအံၣ်စရ့လးအကီၢ် အါထီၣ်ဝဲဒၣ်ရုၢ်ရုၢ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် ဘၣ်တၢ်ဒွးဝဲဒၣ်လၢနွံလၢကဟဲအံၤန့ၣ် အံၣ်စရ့လးသ့ၣ်တဖၣ်သနာ်က့ နီၤ ကစးထီၣ်မၤဆူၣ်ထီၣ်ဝဲဒၣ်အတၢ်ဒုးဒီးပှၤ Hezbollah သ့ၣ်တဖၣ်အံၤ နီၤ ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ခါခါအံၤန့ၣ် ကဲထီၣ်တၢ်ဆူၣ်တၢ်မဲ နီၤ ဃ့ဘူၣ်ဃ့စ့ၣ်ခီးဝဲဒၣ်အံၣ်စရ့လးကိးမုၢ်နံၤဒဲးန့ၣ်လီၤ. ဒီးအံၣ်စရ့လးတယာ်ဝဲဒၣ်လၢတၢ်ဒုးဖးန့ၣ် နီၤ ကကဲထီၣ်ကဒီးဝဲဒၣ်ဖဲ နီၤ Hezbollah ဒီးအံၣ်စရ့လးတဘျီကဒီးန့ၣ်လီၤ. ခီပညီခါခါအံၤန့ၣ် ဒုးလၢ Gaza န့ၣ် နီၤ အံၣ်စရ့လးဘၣ်တိလိာ်သးဒီး Hamas လဲၤတလ့လီၤဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် ကိးမုၢ်နံၤဒဲးလီၤ. နီၤ အမဲာ်ညါန့ၣ် လၢအဝဲဒၣ်တၢ် Gaza န့ၣ် လၢတၢ်ဆၢလာ်တကပၤ နီၤ မ့မ့ၢ်လၢ Hezbollah ဃီန့ၣ် အိၣ်လၢတၢ်ဖီခိၣ်တကပၤ လၢကလံၤအကၠီၣ်တကပၤ နီၤ Gaza န့ၣ် အိၣ်လၢကလံၤအခီၣ်ထံးတကပၤ အဃိသတးဒီးန့ၣ် ခါခါအံၤ အံၣ်စရ့လးဘၣ်သဂၢၢ်ဒီးတၢ်ဒုးအမဲာ်သၣ်ခံဘ့ၣ်တဘ့ၣ် နီၤ ဝံၤဘျီန့ၣ် ဘၣ်တဘၣ်လၢ Hezbollah ဒီးအံၣ်စရ့လးန့ၣ် နီၤ တၢ်ဒုးဖးဒိၣ်ကကဲထီၣ်စ့ၢ်ကီးဝဲဒၣ်တတီၤကဒီးန့ၣ်လီၤ. တနီၤနီၤန့ၣ်ဒီး ဒွးဝဲဒၣ်အံၣ်စရ့လးဒုးတၢ်အသီပှဲၤအံၤ ကျိချံပှၤသၣ်လၢတလ့လီၤဝဲဒၣ် နီၤ လၢ Gaza အတၢ်ပၢန့ၣ် နီၤ အနံၤအသီတမီၣ်အံၤန့ၣ် ပှၤကျိချံဒ်ကလၢာ်တစှၤလံဘၣ်. နီၤ တမံၤဂ့ၤတလါဂ့ၤဒီး ပတတဲတဘၣ်လၢၤဘၣ် နီၤ တၢ်အံၤ နီၤ မ့ၢ်ကကတၢၢ်ဆံးလဲၣ် ယဆိကမိၣ်သးတညီဒံးဘၣ်. နီၤ ကဲ လဲၤကဒါက့ၤလၢယိၤကီၢ်တစဲးဖိ လၢယိၤကီၢ်န့ၣ် ယဟံးန့ၢ်ဝဲဒၣ်လၢ Amarin TV ကွဲးလီၤဝဲဒၣ်ဖဲတၢ်တဂီၤညါအံၤလီၤ. နီၤ အဝဲကွဲးဝဲဒၣ်ဒ်အံၤ တဲဝဲဒၣ်ပၢ်အိၣ်တဂၤ နီၤ အမံၤဝဲဒၣ်လၢ လမ်းဖၢအံၤ နီၤ ပၢ်လမ်းဖၢအံၤတဂၤအံၤ အဝဲအိၣ်ဝဲဒၣ်လၢယိၤကီၢ် နီၤ အဝဲဒၣ်အဖိခွါန့ၣ်ခံဂၤ လဲၤမၤတၢ်လၢအံၣ်စရ့လးအကီၢ်တဲဝဲ ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ မ့ၢ်တၢ်ကစီၣ်လၢအလီၤသူၣ်အုးသးကးလီၤသးကညီၤဒိၣ်မး နီၤ အဖိခွါခံဂၤလၢာ်န့ၣ် ဘၣ်တၢ်မၤသံကွံာ်အီၤလၢ Hamas ဖဲလါထီၣ် 7 သီ ဖဲ Hamas နုာ်လီၤဝဲဒၣ်လၢအံၣ်စရ့လးအကီၢ်ပူၤတၢ်တနံၤဃီန့ၣ်လီၤ. တဲဝဲ အဖိခွါတိၢ်ခိၣ်တဂၤန့ၣ်ဒီး အမံၤဝဲဒၣ်လၢ ဖူထ့ၣ် ကူးစရၣ် 26 နံၣ် တၢ်တဂၤအံၤန့ၣ်ဒီး ဘၣ်တၢ်ဟဲက့ၤကၠီၤအကၠိၣ်တုၤလံ ဒီးလၢအသဝီလၢအအိၣ်န့ၣ်ဒီး ဘၣ်တၢ်မၤန့ၢ်အီၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢသီခါတကပၤန့ၣ်ဒီး 2 နၤလံ. ဘၣ်ဆၣ်နာ်က့ဒီး အဖိခွါအိၣ်တ့ၢ်တဂၤဒ်အံၤ အဖံဆၣ် ကူးစရၣ် တၢ်တဂၤအံၤန့ၣ် အကၠိၣ်ဟဲက့ၤတတုၤဒံးဘၣ် ဒီးပှၤဘၣ်မူဘၣ်ဒါ လၢယိၤအဝဲဒၣ်အမီၤသီလၢအံၣ်စရ့လးအကီၢ်န့ၣ်ဒီး စဲးကီး phone လၢသးအိၣ်လံ တဲဝဲ နဖိခွါခံဂၤတဂၤအကၠိၣ်န့ၣ် ကဟဲက့ၤဝဲဒၣ်လၢလါထီၣ် 25 သီန့ၣ်လီၤ. တဲဝဲဒၣ်ဒီးမၤတဘၣ်ဘၣ် သးသူၣ်ဘၣ်ဖှီၣ်သးသးဘၣ်ဖှီၣ်ဒိၣ်မး သးမါဒီးသံသဒၣ်သးဖဲအပူၤကွံာ်တနံၣ်ဘျဲၣ်အံၤက့လီၤ. အိၣ်တ့ၢ်ဒီးသးဖိခွါခံဂၤဒီး လဲၤမၤတၢ်လၢအံၣ်စရ့လးအကီၢ်ဒီးသံကဒီးခံဂၤလၢာ် တဲဝဲဒၣ်. အဃိသတးဒီးဒ်သးမ့ၢ်ပၢ်တဂၤအသိးဒီး အခီပညီန့ၣ်ဒီး မၤန့ၢ်သးဖိခွါတိၢ်ခိၣ်တဂၤအကၠိၣ် အတၢ်ရဲၣ်တၢ်ကျဲၤမ့ၢ်ဝံၤဒီး ဖိခွါခံဂၤတဂၤအကၠိၣ်ဟဲက့ၤကတုၤဒီး ဘၣ်စးထီၣ်ကဒီးတၢ်ရဲၣ်တၢ်ကျဲၤ တၢ်ရဲၣ်တၢ်ကျဲၤဖဲန့ၣ်တဘျီကဒီးန့ၣ်လီၤ. အဃိသတးဒီးန့ၣ်ဒီး မ့ၢ်တၢ်လၢအလီၤသးဘၣ်ဒိဒိၣ်မး တဲဝဲသးမါသံသဒၣ်သးဖဲတနံၣ်ဘျဲၣ် တၢ်တဝီညါအံၤ သးဖိခွါခံဂၤလၢာ်သံသဒၣ်ကဒီးသး တဲဝဲဒၣ်. အဝဲအံၤမ့ၢ်ဝဲဒၣ် အတၢ်သံဝဲဒၣ်လၢ အဝဲအံၣ်စရ့လးအကီၢ်န့ၣ်လီၤ. ကဲ ဆူမဲာ်ညါတခါကဒီးနီၤ ယဟံးန့ၢ်ဝဲဒၣ်လၢ X application နီၤ ပှၤကွဲးလီၤတၢ်အမံၤလၢ Sum Jin at Thung Lavender post လီၤဝဲဒၣ်ဖဲအပူၤကွံာ် 5 နၣ်ရံၣ်နီၤ အဝဲကွဲးလီၤဝဲဒၣ်နီၤ တၢ်ပိၢ်ထီၣ်ဝဲဒၣ်လၢ office တဖျၢၣ်အပူၤနီၤ office တဖျၢၣ်န့ၣ် ကဲဝဲဒၣ် Iran နီၤ တၢ်ဒီသဒၢထံကီၢ်အ office နီၤ တၢ်လီၢ်န့ၣ်ကိးဝဲဒၣ် Ashraf Abad နီၤ လၢ Tehran ဝ့ၢ်ဖးဒိၣ်အပူၤန့ၣ်လီၤ. ဒီးလၢ video ပူၤန့ၣ် ယကွၢ်န့ၣ် ယထံၣ်လၢ တၢ်ပိၢ်ထီၣ်တခါအံၤန့ၣ် ပိၢ်ထီၣ်တမ့ၢ်တထံၣ်ဘၣ်နီၤ ပိၢ်ထီၣ်တဘျုးထံၣ်ညါ လီၤဂာ်ဒ်သိးဒီး မ့ၢ်အပိၢ်ထီၣ်လၢတၢ်ကိးပူၤဃီဧါ, မ့တမ့ၢ်ဘၣ်ဃီန့ၣ် မ့ၢ်ဘၣ်တၢ်ခးကၠိအဃီဧါ တလီၤတံၢ်ဒံးဘၣ်. အဝဲန့ၣ်ဒီးလၢ video ပူၤပထံၣ်ဘၣ် တၢ်ပိၢ်ထီၣ်ဝဲဒၣ်လၢအဝဲ တၢ်ဒီသဒၢထံကီၢ်အ office လၢ Iran အကီၢ်ပူၤန့ၣ်လီၤ. ဝံၤဘျီန့ၣ် ဆူမဲာ်ညါတခါကဒီး တၢ်ကစီၣ်ယဟံးန့ၢ် လၢန့ၣ်စဲးလၢန့ၣ်တစဲး အဝဲယဟံးန့ၢ်ကဒီးဝဲဒၣ်လၢ PPTV HD 36 ဒီးပှၤလၢဟဲကွဲးလီၤထးကဒီးဝဲဒၣ်တဘျီန့ၣ် Off Channel လၢ X လၢ X application အပူၤ အဝဲကွဲးဝဲဒၣ်ပူၤကွံာ် ဖဲမဟါတနံၤ ခီပညီန့ၣ် အနၣ်ရံၣ် 20 လံ နီၤ ကွဲးဝဲဒၣ်ဒ်အံၤ အံၣ်စရ့လးပာ်ဖျါထီၣ်ဝဲဒၣ်လၢသးတဟံးမူဒါ နီၤ လၢပှၤကစၢ်သ့ၣ်တဖၣ်အသးသမူအဂီၢ်လၢၤဘၣ်. တဟံးမူဒါလၢသးသမူဘၣ်န့ၣ် တမ့ၢ်လၢတၢ်နီတမံၤဘၣ် နီၤ အဝဲဒၣ်မၤသးဒ်အံၤ အံၣ်စရ့လးအတၢ်ဒီသဒၢဝဲၤကျိၤခိၣ် နီၤ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ဖဲတၢ်ဒုး နီၤ လၢအံၣ်စရ့လးဒီး Hamas ဝံၤအလီၢ်ခံ နီၤ ဖဲသးသုးကျဲၤ ဖဲသးမၤလ့ၤမၤပျီ လ့ၤတုၤလ့ၤတီၤက့ၤ Hamas သ့ၣ်တဖၣ်ဝံၤအလီၢ်ခံန့ၣ် ပဝဲဒၣ်အံၣ်စရ့လးအကီၢ် ပကပတုာ်ကွံာ် တၢ်ဟံးမူဟံးဒါ ဘၣ်ဃးဒီးတၢ်ဖံးစၢၤမၤစၢၤလၢကစၢ်အပူၤခဲလၢာ်ခဲဆ့ တဲဝဲဒၣ် နီၤ ဝံၤအလီၢ်ခံန့ၣ်ဒီး တဲဝဲဒၣ်ပကသူၣ်ထီၣ်က့ၤ ပထံကီၢ် တၢ်ဂၢၢ်တၢ်ကျၢၤ ဒ်သိးဒီးပပှၤကလုာ်အံၣ်စရ့လးဖိသ့ၣ်တဖၣ်န့ၣ် ကအိၣ်ဒီး တၢ်ဒီသဒၢလၢအဂ့ၤ အခီပညီန့ၣ် ဒ်သိးဒီးသုတဘၣ်တၢ်ဟဲနုာ်လီၤ ခးအီၤ မၤဒၢၣ်အီၤဒ်အံၤလၢာ်တဂ့ၤအဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲ ဖဲအပူၤကွံာ်န့ၣ် ပဝဲဒၣ်အံၣ်စရ့လးအကီၢ် ပဘၣ်ဟံးမူဟံးဒါကိးမံၤကိးက့ဒဲး နီၤ ပဘၣ်အံးထွဲကွၢ်ထွဲပှၤကစၢ်သ့ၣ်တဖၣ်န့ၣ် နီၤ ပဘၣ်ဃုန့ၢ်အီၤသိ နီၤ ပဘၣ်ဃုန့ၢ်အီၤ gas သ့ၣ်တဖၣ် ပဘၣ်ဃုန့ၢ်အသုဝဲသ့ၣ်တဖၣ် တၢ်အီၣ်တၢ်အီတၢ်သူတၢ်သွဲ နီၤ အီၣ်က့ၤဒီးသူက့ၤ ဝံၤဘျီန့ၣ်ဒီး ပဘၣ်ဃုန့ၢ်အီၤထံအီသ့ၣ်တဖၣ် နီၤ တကးဒံးဘၣ် တဲဝဲဒၣ် ပဟ့ၣ်စ့ၢ်ကီးပှၤကစၢ်သ့ၣ်တဖၣ်န့ၣ် အခွဲးအယာ် လၢကဟဲနုာ်လီၤ ဖံးတၢ်မၤတၢ် ဒ်သိးဒီးကန့ၢ်ဘၣ်ကျိၣ်န့ၢ်ဘၣ်စ့လၢအံၣ်စရ့လးအကီၢ်ပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တဲဝဲဒၣ်တုၤမ့ၢ်လၢပ စ့ၢ်ကီး ပမၤပျီကွံာ် Hamas ဝံၤဘျီဒီး တၢ်ဒ်န့ၣ်သ့ၣ်တဖၣ်န့ၣ် ပတမၤလၢၤဘၣ်. အခီပညီန့ၣ် ပတဟံးမူဟံးဒါနီတမံၤလၢၤဘၣ်. ပတဆှၢန့ၢ်အီၤထံ ပတဆှၢန့ၢ်အီၤတၢ်အီၣ်တၢ်အီနီတမံၤလၢၤဘၣ်. ပှၤဂၤမ့ၢ်ဘၣ်သးကွၢ်ထွဲကွၢ်ထွဲ ပှၤဂၤမ့ၢ်ဘၣ်သးဟံးမူဒါ ဟံးကွံာ်မူဒါကဃီ ခီပညီန့ၣ် အဲၣ်ဒိးတဲဝဲဒၣ်လၢပကွၢ်ထွဲအသုဝဲသ့ၣ်တဖၣ်န့ၣ် ထဲအံၤညါန့ၣ် နီၢ်ခးလီၤကျိချံခးလီၤမျိာ်သၣ် နီၢ်သိၣ်ဖိသိၣ်လံၤအဖိဆံးသ့ၣ်တဖၣ်န့ၣ် နီၢ်သိၣ်လိဝဲဒၣ်လၢကသူၣ်ထီၣ်သးဟ့အံၣ်စရ့လး နီၢ်တဲဝဲဒၣ်လၢအံၣ်စရ့လးန့ၣ် မ့ၢ်ပှၤအၢပှၤသီ မ့ၢ်ပှၤဂုာ်ဆူၣ်ပျိးဆူၣ်တၢ် နီၢ်အဃိသတးဒီး နထံၣ်ဘၣ်လၢပှၤ Palestine ဖိသၣ် ဘၣ်တၢ်သိၣ်လိအီၤဒူၣ်န့ၣ် ပှၤလဲၤကွံာ်အံၣ်စရ့လးအသုးဒီးလၢထးထးထးကလာ် နီၢ်ထံၣ်န့ၣ် တၢ်သိၣ်ဖိသိၣ်လံၤလၢကျဲတဘၣ်ဘၣ်. အဃိသတးန့ၣ် အံၣ်စရ့လးတဲဝဲဒၣ် တုၤမ့ၢ်လၢပမၤလ့ၤတုၤလ့ၤတီၤကွံာ် Hamas ဘျီန့ၣ် ပတအံးထွဲကွၢ်ထွဲအသုဝဲသ့ၣ်တဖၣ်နီတမံၤလၢၤဘၣ် တဲဝဲဒၣ်ဒ်န့ၣ်. ကဲ မၤက့ၤလၢအကတၢၢ်တခါ နီၢ်တၢ်တခါန့ၣ် ကဲထီၣ်သးလၢယိၤကီၢ်ပူၤက့လီၤနၤ နီၢ်ကဲထီၣ်ဝဲဒၣ်သးဒီးမိၢ်သးစၢ်တဂၤ ပှၤလၢအကွဲးလီၤတၢ်န့ၣ် လၢ X အပူၤန့ၣ် အမံၤဝဲဒၣ်လၢ Off Channel နီၢ်ကွဲးလီၤဖဲအပူၤကွံာ် တနၣ်ရံၣ်အံၤလီၤ. တဲဝဲဒၣ်ဒ်အံၤ နီၢ်ပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ် နီၢ်တၢ်ကစီၣ်လၢပှၤဖိသၣ် 11 သီတဂၤ လီၤအုးသံလၢကလမၣ်အပူၤ တဲဝဲဒၣ်ဒ်န့ၣ် ကလမၣ်ပှၤဆူၣ်တၢ်န့ၣ်မ့ၢ်နီၢ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢ ရယီၤ တဲဝဲဒ်န့ၣ် နီၢ်မိၢ်သးစၢ် 22 နံၣ်တဂၤ နီၢ်ဖဲပှၤလၢအလဲၤမၤစၢၤတၢ်သ့ၣ်တဖၣ်လဲၤတုၤန့ၣ်ဒီး အဝဲကၠီၤထီၣ်ဝဲဒၣ်အဖိ နီၢ်လဲၤစံၣ်ဝဲဒၣ်လၢပှၤလၢအလဲၤမၤစၢၤတၢ်သ့ၣ်တဖၣ်အအိၣ်န့ၣ် နီၢ်ဒ်သိးဒီးတၢ်ကမၤစၢၤအဖိခွါ လၢအလီၤစုၣ်လၢကလမၣ်ပူၤတဂၤအံၤန့ၣ်လီၤ. ဘၣ်ဆၣ်နာ်က့ဒီးတၢ်ကစီၣ်တဲဝဲဒၣ်လၢ နီၢ်မၤစၢၤက့ၤဝဲဒၣ်တချုးလၢၤဘၣ် လၢခံဖိသၣ် 11 သီတဂၤအံၤန့ၣ် သံကွံာ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ, နီၢ်ပှၤဖိသၣ်အပၢ်န့ၣ် အဝဲတဲဝဲဒၣ်ဒ်အံၤ, စးထီၣ်မ့ၢ်လၢသးမါတဂၤ နီၢ်အတၢ်အိၣ်ဖျဲၣ်လီၤဖိဝံၤဘျီန့ၣ်ဒီး မ့ၢ်ကမၣ်ထံခီဧါ, မ့ၢ်အသွံၣ်ကမၣ်ခီဧါ, တဲတဘၣ်ဘၣ်, တဲဝဲတၢ်သးပ့ၤနီၣ်သးတလီၢ်လီၢ် တလီၢ်လီၢ်လီၤ. နီၢ်ဘၣ်နံၤနံၤန့ၣ် ခံဘျီသၢဘျီလွံၢ်ဘျီ နီၢ်ဘၣ်တနံၤနံၤဒီးတကဲထီၣ်က့ၤဘၣ်. နီၢ်အဃိသတးဒီးန့ၣ်ဒီး တဲဝဲဒၣ်ဖဲ အဝဲတၢ်ကဲထီၣ်သးအဆၢကတီၢ်ခါန့ၣ် နီၢ်တဲဝဲဒၣ်သးမါန့ၣ်ဒီး အတၢ်ဒုးလုၢ်ဝဲဒၣ်အဖိထံ နီၢ်အဖိ 11 သီတဂၤန့ၣ် အဝဲဒုးလုၢ်ဝဲဒၣ်ထံဝံၤဘျီဒီး ပီစးထီၣ်လုၢ်ထံလီၤဒီး နီၢ်ယဆိကမိၣ်သးမ့ၢ်က စုၣ်လီၤဖိလၢကလမၣ်ပူၤဧါ, နီၢ်ကစုၣ်လီၤဝဲဒၣ်ဘျီဒီး ကသးထီၣ်ဝဲဒၣ်ဒီးထံကထူးန့ၢ်ဝဲဒၣ်အမဲာ်ကကန့ၣ်ဧါ, မ့တမ့ၢ်ဘၣ်ဃီမ့ၢ်ကပာ်ဝဲဒၣ်လၢကျၢၤလီၤဘျီဒီး ဒုးလုၢ်ဝဲဒၣ်ထံကကန့ၣ်ဧါ. ဘၣ်ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်အတၢ်မ့ၢ် အသွ့တိထီၣ်ဃီ အပသးပ့ၤနီၣ်ကွံာ်ဝဲဒၣ်အသးတဲဝဲဒၣ်, ဒီးဖိတဂၤဒီးတၢ် 11 သီဒီး လီၤစုၣ်ဝဲဒၣ်လၢထံကျါန့ၣ်, ဖဲန့ၣ်အခါန့ၣ် နီၢ်တၢ်ကစီၣ်တဲဝဲဒၣ်လၢအဝဲလီၤ အသးပ့ၤနီၣ်ဝဲဒၣ်အသးန့ၣ် ဘူးကတုၤတခီနၣ်ရံၣ်ဃီတဲဝဲ, နီၢ်ဘူးကတုၤတခီနၣ်ရံၣ်ဘျီဒီးတၢ် နလိၣ်တဲလၢၤဧါ, တၢ်ကန့ၣ်မ့ၢ်ဝဲဒၣ်ထဲတပနံးဖိခံပနံးဖိန့ၣ် သးသမူဖိဆံးတဖျၢၣ်ဟးထီၣ်ကွံာ်လံ, ယဆိကမိၣ်သးဒ်န့ၣ်. နီၢ်အဃိသတးဒီးန့ၣ်ဒီး တုၤမ့ၢ်လၢတဲဝဲသးမါနီၣ်ထီၣ်သးဘျီဒီး ကွၢ်ဝဲဒၣ်ဒီးအဖိတဂၤဒီး ဒီးတၢ်လီၤစုၣ်လၢထံကျါလံ. နီၢ်အဃိသတးဒီးန့ၣ်ဒီး တဲဝဲဒၣ်လၢမ့ၢ်တၢ်လၢအလီၤသးကညီၤဒိၣ်မး နီၢ်ဒီးပှၤလၢအထံၣ်ဘၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်အံၤမၤတဘၣ်ဘၣ် နီၢ် တၢ်အမိၢ်ဒီးညါစၢ်ဒံးက့ၤ နီၢ်ယဆိကမိၣ်သးကမ့ၢ်လၢကဟဲသးလၢသွံၣ်ကမၣ်ထံကမၣ်တခါခါလီၤ ယဆိကမိၣ်သးဒ်န့ၣ်. နီၢ်ဘၣ်မနုၤဃိသးလဲၣ်လၢ အတဖိတအိၣ်ဒံးဘၣ်ခါန့ၣ်ဒီး တဲဝဲဒၣ်လၢအတၢ်အိၣ်ဆူၣ်အိၣ်ချ့န့ၣ်ဒီး okay လီၤ. နီၢ်တ တိကျံးတအဝံသးစူၤ တသးပ့ၤနီၣ်သး တပ့လိတ မဒုမတၤဒ်အံၤနီတခီဘၣ် တဲဝဲဒၣ်ကကန့ၣ်. နီၢ်ဘၣ်ဆၣ်နာ်က့ဒီးစးထီၣ်လၢအဝဲဒၣ်ဖိအိၣ်ဝံၤအလီၢ်ခံဒီး အဝဲသးပ့ၤနီၣ်ကွံာ်အသးတလီၢ်လီၢ်တလီၢ်လီၢ်န့ၣ်လီၤ. ဒီးအကတၢၢ်န့ၣ်ဒီး နီၢ်အဝဲဒၣ်ဒုးကဲထီၣ်ဝဲဒၣ်တၢ် နီၢ်လီၤမုၢ်လီၤမၢ်လၢအဖိခွါ နီၢ်အဖိတဂၤ ဝံသးစူၤ မ့ၢ်အမုၣ်အခွါဒီးတၢ်ကစီၣ်တကွဲးဝဲဒၣ်ဘၣ် ဝံသးစူၤ နီၢ်ဘၣ်သံကွံာ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနံၤညါအံၤအတၢ်ကစီၣ် နီၢ်လၢယဟံးန့ၢ်လၢန့ၣ်တခါ လၢအံၤတခါဒီး ယဟဲဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.